ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, အဝဲထံၣ်လိာ်ကဒီးသးလၢတၢ်ကစီၣ်ကဒီးတဟါညါအံၤကဒီးလံ. အဃိသတးဒီးတဟါညါအံၤ ကတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤ ဘၣ်ထွဲဘၣ်ဃးလၢပကီၢ်သူလ့ၤပူၤ တၢ်အိၣ်သးသ့ၣ်တဖၣ်နီၤ, ကဲထီၣ်သးလၢ ကီၢ်ရ့ၣ်သ့ၣ်တဖၣ်ပူၤ ကီၢ်ဆၣ်သ့ၣ်တဖၣ်ပူၤ ဒီးတၢ်ဂ့ၢ်တၢ်ကျိၤလၢဟဲကဲထီၣ်သးအံၤန့ၣ်နီၤ, တၢန့ၣ် ပကလဲၤဝဲဒၣ်တၢ်ကစီၣ်တၢတခါနီၤ, တၢ်လဲၤနုာ်လီၤခးသံဝဲဒၣ် အဝဲသုးက့တၢ, အဝဲသုးက့တၢသုးရ့ၣ်ခံမ့ၢ်နီၤ, ဒီး PDF အပှၤသၢဂၤ လဲၤနုာ်လီၤခးသံဝဲဒၣ်ပယီၤဗိုလ်မှူးတဂၤလၢဟံၣ်ပူၤမ့ၢ်နီၤ, လဲၤထီၣ်ခးသံဝဲလၢဟံၣ်ပူၤတီတီလီၤ လၢဝ့ၢ်ပူၤန့ၣ် တၢ်ဂ့ၢ်တခါ, ဒီးတၢ်ဂ့ၢ်တၢ်ကျိၤကပိာ်ထွဲထီၣ်ခံတၢ်ဂ့ၢ်တၢ်ကျိၤတခါ, ဒီးခံဂၤတခါန့ၣ် မ့ၢ်ဝဲဒၣ်လၢဘၣ်ဃးဝဲလၢသုးက့သၢ ချၢၣ်လွံၢ်ထူၣ်ကီၢ်ရ့ၣ်တကပၤမ့ၢ်နီၤ, လၢတၢ်လဲၤထီၣ်ခးဝဲမီၤစိရိၤအသုး အဝဲတၢ်လီၢ်တတီၤ မ့ၢ် ဒီးတၢ်ဂ့ၢ်တၢ်ကျိၤပိာ်ထွဲ, ဒီးတၢ်ဂ့ၢ်တၢ်ကျိၤကတၢၢ်တခါန့ၣ် ပထံၣ်ဝဲဒၣ်လၢဖဲအံၤလၢဟးထီၣ်ဝဲဒၣ်လၢ KNU တၢ်ကွဲးတခါ လၢအဝဲကွဲးလီၤဝဲဒၣ်ဘၣ်ဃးဝဲဒၣ်လၢ အဝဲဘၣ်ထွဲဘၣ်ဃးဝဲတၢ်ဂ့ၢ်တၢ်ကျိၤတခါလၢကဲဝဲဒၣ် စးထီၣ်ဝဲဒၣ်လၢလါအီကူးမ့ၢ်နီၤ, ထီၣ်တသီတုၤလၢ 31 သီ, တၢ်ဒုးတၢ်ယၤကဲထီၣ်သးလၢကညီ ဟီၣ်ကဝီၤ ကညီကီၢ်ပူၤ လၢကီၢ်သူလ့ၤတၢ်ပၢဟီၣ်ကဝီၤပူၤ တၢ်လီၢ်အါတီၤ တၢ်ထၢဖှိၣ်ပာ်ဖှိၣ်ဝဲဒၣ် အဝဲလံာ်ပာ်ဖှိၣ်စရီတဖၣ်န့ၣ်လီၤ. ဒီးတၢ်သံတၢ်ပှၢ်တၢ်ဒုးတဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤပကလဲၤဝဲဒၣ်လၢတၢ်ကစီၣ်လၢတၢ်ကွဲးလီၤဝဲဒၣ်တနံၤညါအံၤမ့ၢ်နီၤ. အဃိသတးန့ၣ် တၢ်ကစီၣ်တနံၤညါလၢတၢ်ကွဲးလီၤဝဲဒၣ်န့ၣ် တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ. တၢန့ၣ်တခါန့ၣ် မ့ၢ်ဝဲဒၣ် Salween Press အတၢ်ကွဲး ဒီးဖိးလီၤဝဲဒၣ်ကအိၣ်ဝဲဒၣ် 10 အနၣ်ရံၣ် 10 ဘျဲၣ်လံမ့ၢ်နီၤ, အဝဲခီဖျိဖိးလီၤဝဲလၢမနၤဂ့ၤဆိကမိၣ်န့ၣ်, ဒီးမ့မ့ၢ်လၢ အဝဲဒၣ် ဘၣ်ဃးဝဲဒၣ်လၢ KNU တၢ်ကွဲးတခါန့ၣ် ဟံးန့ၢ်ဝဲဒၣ်လၢအဝဲဒၣ် ဆွေသမီ အဝဲကိးဒၣ် ဆွေဘီမ့ၤ အဝဲဒၣ် New Jersey အတၢ်ကစီၣ်ပာ်ဖျါထီၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢတခါန့ၣ် ကဲထီၣ်အသးဒ်အံၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ, လါ September ထီၣ်ဝဲဒၣ် တနံၤညါန့ၣ် 8 သီ 2022 အနံၣ် တနံၤညါအံၤစ့ၢ်ကီးန့ၣ်လီၤနီၤ. အဝဲန့ၣ် ပသ့ၣ်ညါဝဲလၢ Salween Press တၢ်ကွဲးအခိၣ်တီန့ၣ် ကွဲးလီၤဝဲဒ်အံၤမ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤပူၤ ကညီကီၢ် ကီၢ်သူလ့ၤတၢ်ပၢဟီၣ်ကဝီၤပူၤ လၢအမ့ၢ်ဝဲဒၣ် အဝဲဒၣ်ဒူသထူၣ်ကီၢ်ရ့ၣ် အဝဲဒၣ်ဘံလ့အကီၢ်ဆၣ်ဖဲဖဲန့ၣ် လၢအမ့ၢ်ဝဲဒၣ် အဝဲကီၢ်သူလ့ၤသုးမုၢ်ဒိၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ပၢဆှၢဟီၣ်ကဝီၤသုးက့နီၣ်ဂံၢ်တၢ အသုးရ့ၣ်ခံ လဲၤနုာ်လီၤခးသံဝဲဒၣ် မီၤစိရိၤ အဗိုလ်မှူးတဂၤလၢအဟံၣ်ပူၤဖဲဘံလ့ဝ့ၢ်အပူၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤအီၤဒုန့ၣ် ဟဲကဲထီၣ်သးဒ်အံၤ, ဘံလ့ကီၢ်ဆၣ်နီၤ လၢအမ့ၢ်ဝဲဒၣ် ကၣ်သယၤ ကိးဝဲဒၣ်ကၣ်သယၤကဝီၤဒ့နွံဖဲဖဲန့ၣ်န့ၣ် အဝဲအငြိမ်းစားနီၤ, အငြိမ်းစားန့ၣ် ခီပညီန့ၣ် အဝဲ ပှၤလၢအဝဲအိၣ်ဘှံးလံမ့ၢ်နီၤ, အဝဲအိၣ်ဘှံးကဒီး အိၣ်ဘှံးသနာ်က့န့ၣ် အဝဲအီၣ်ဘၣ်အဝဲ ပင်စင် ပိၢ်စၢ်မ့ၢ်နီၤ, အီၣ်ဘၣ်ဝဲ ပင်စင် တဂၤ လၢအမ့ၢ်ဝဲဒၣ်နီၤ, မ့ၢ်စ့ၢ်ကီးဝဲဒၣ် အဝဲဗိုလ်မှူးတဂၤ, မ့ၢ်စ့ၢ်ကီးမီၤစိရိၤအသုးဗိုလ်မှူးတဂၤ, ဒီးမ့ၢ်စ့ၢ်ကီးဝဲဒၣ် ပျူစောထီး ခိၣ်တဂၤ, ဒီးအဝဲမ့ၢ်စ့ၢ်ကီးဝဲဒၣ် အဝဲဒၣ် မီၤစိရိၤ နဲၣ်ရွဲၣ် အဝဲအသုးနဲၣ်ရွဲၣ်တဂၤစ့ၢ်ကီးလၢ အဝဲအပူၤကွံာ်ဖဲဘံလ့ဝ့ၢ်ပူၤန့ၣ်, ဒီးဆၢကတီၢ်ခဲအံၤ ပှၤတဂၤအံၤန့ၣ် တဲဝဲဒၣ်နီၤ အမံၤဝဲဒၣ်လၢ လၣ်ဝ့သ့မ့ၢ်နီၤ, လၣ်ဝ့သ့တဂၤအံၤန့ၣ် မၤထီဒါကမျၢၢ်တၢ်ခွဲးတၢ်ယာ်တကးဘၣ် အဝဲ ဟးလူၤဖီၣ်ဝဲကမျၢၢ် ဒီးမၤသံစ့ၢ်ကီးဝဲကမျၢၢ်န့ၣ် သံလၢအစုပူၤန့ၣ်တဘျုးဂၤလံ, ဒီးတကးဘၣ်မဲာ်ညါန့ၣ် အဝဲဟူးဂဲၤဝဲလၢဘံလ့ဝ့ၢ်ပူၤအဃိန့ၣ်နီၤ အဝဲမံၤဒိၣ်သၣ်ဒိၣ်မးဖဲဝ့ၢ်ပူၤန့ၣ်, ဒီးအဝဲဒၣ်ဖဲန့ၣ်အခါန့ၣ် အဝဲပကတဲလဲၣ် အဝဲအသုးသ့ၣ်ကးအိၣ်ယံၤမ့ၢ်နီၤ, သနာ်က့န့ၣ် အဝဲဆှၢတၢ်ကစီၣ်ဆူမီၤစိရိၤအလီၢ်ခၢၣ်သးထီဘိလီၤ. တၢ်ဂ့ၢ်တၢ်ကျိၤလၢကဲထီၣ်သးလၢ အဝဲ သုးက့တၢဟီၣ်ကဝီၤပူၤန့ၣ် ဒ်လဲၣ်ဒ်လဲၣ် တၢ်အိၣ်သးဒ်လဲၣ်န့ၣ် အဝဲဆှၢဝဲ ဒီးစိာ်ဆှၢပှၤကညီ ဟးပာ်ဒ့ၣ်ပာ်ကမၣ်ဝဲဒၣ်လၢ အဝဲမၤသကိးတၢ်ဒီးကီၢ်သူလ့ၤသုးမုၢ်ဒိၣ်မ့ၢ်ဂ့ၤ, မၤသကိးတၢ်ဒီးအဝဲဒၣ် ပှၤဖီၣ်စုကဝဲၤတဖုဖုလၢထီဒါဒီးမီၤစိရိၤသ့ၣ်တဖၣ်န့ၣ်, ဒီးအဝဲလူၤမၤသံဝဲ လူၤဖီၣ်ဝဲ မၤတံာ်တာ်ကမျၢၢ် လူၤမၤပျံၤမၤဖုးကမျၢၢ် ထီဘိတဘိယူၢ်ဃီအဃိသတးန့ၣ် ပသ့ၣ်ညါဘၣ်ဝဲဒၣ်တနံၤညါအံၤဖဲ လါ September ထီၣ်ဝဲဒၣ် 8 သီ ဂီၤခီ 8 နၣ်ရံၣ်န့ၣ် ကီၢ်သူလ့ၤသုးမုၢ်ဒိၣ် သုးက့နီၣ်ဂံၢ်တၢ KNLA သုးရ့ၣ်ခံအပှၤခံဂၤဒီး PDF တဂၤ ကွဲထီၣ်လိာ်သးသၢဂၤန့ၣ်, အသ့ၣ်ကွဲထီၣ်လိာ်သးသၢဂၤန့ၣ် လဲၤနုာ်လီၤဝဲဆူဘံလ့ဝ့ၢ်ပူၤဒီး အဝဲ လဲၤနုာ်ဝဲဆူဘံလ့ဝ့ၢ်ပူၤ လၢအမ့ၢ်ဝဲဒၣ် အဝဲကၣ်သယၣ်ကဝီၤဒ့နွံဖဲဖဲန့ၣ်, ဒီးလဲၤထီၣ်ဝဲဒၣ်လၢ အဝဲ မီၤစိရိၤအဗိုလ်မှူးတဂၤဟံၣ်ပူၤဒီးခးသံဝဲတီတီဝဲဟံၣ်ပူၤန့ၣ်လီၤ. ခးသံဝဲဝံၤဒီးတဲထွဲဝဲဒၣ် အဝဲသံဝဲဒၣ်ဖဲအဟံၣ်ပူၤလိၤလိၤန့ၣ်လီၤ. ခးသံဝဲဒၣ်တီတီဖဲန့ၣ်လီၤ. ခးသံဝဲဒၣ်တနံၤညါအံၤန့ၣ် အဝဲသံဝဲဒၣ်ဖဲဟံၣ်ပူၤန့ၣ်မ့ၢ်နီၤ, လဲၤထီၣ်ခးဝဲဒူဒူလီၤမ့ၢ်နီၤ, သ့ၣ်ကွဲထီၣ်သးသၢဂၤဒီးလဲၤထီၣ်ခးဝဲဒၣ်ဖဲန့ၣ်န့ၣ်လီၤ. ဒီးလၣ်ဝ့သ့န့ၣ် အဝဲတၢ်ကွဲးဝဲဒၣ်ဒ်န့ၣ် အဝဲမ့ၢ်ပှၤတဂၤလၢ ထီဘိန့ၣ် အဝဲဟးခဲသူခဲဝီၤတၢ်, ဟးပဲာ်အၢပဲာ်သီတၢ်လီၤဒုန့ၣ် အဝဲဟးဆ့ဆီၤတၢ်လီၤဒုန့ၣ် ဟးတမျးတၢ်လၢပှၤစဲဘူး, ဒီးဟးဝးတၢ်ဖၠးတၢ်လီၤ ဟးဝးတၢ်ဖၠးဒ်သိးဟ့ၣ် တၢ်အံၤသးမ့ၢ်အဝဲကီၢ်သူလ့ၤပှၤဘျီဘျီ PDF ပှၤဘျီဘျီ အဝဲဃုထၢထီၣ်အပှၤသ့ၣ်တဖၣ်ဒ်န့ၣ်ဒီး ဟးလူၤမၤပျံၤမၤဖုးကမျၢၢ်မ့ၢ်နီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် ဒ်အပူၤကွံာ်ပတဲတ့ၢ်အသိးလံ ဒူသထူၣ်ကီၢ်ရ့ၣ်ထုးထီၣ်ဘိးဘၣ်ရၤလီၤဝဲလံာ်ပရၢဝံၤလံမ့ၢ်နီၤ. တၢ်မ့ၢ်ကဲထီၣ်သးဒ်သၢပျၢၤန့ၣ် မ်သုကတဲကျၢၤတဘျီဃီ လၢပှၤတဲကျၢၤတဘျီဃီဒီး တနံၤညါန့ၣ် ပှၤလဲၤထီၣ်ရှဲဝဲလၢဝ့ၢ်ပူၤ ပှၤလဲၤခးသံဝဲဒၣ်တဘျီဃီန့ၣ်လီၤ. အဝဲန့ၣ်မ့ၢ်ဝဲဒၣ်သုးက့တၢတၢ်ဂ့ၢ် လၢကဲထီၣ်သးလၢတနံၤညါအံၤ ဖဲလါစဲးပထ့ဘၢၣ် ထီၣ်ဝဲ 8 သီ 2022 ဂီၤခီ8 နၣ်ရံၣ်အဆၢကတီၢ်န့ၣ်လီၤ. အဝဲမီၤစိရိၤ အပာ်ဂံၢ်ပာ်ဘါဝဲဒၣ် ပှၤဖးဒိၣ်တဂၤညါမ့ၢ်နီၤ လၢဝဲသ့ၣ်ဒီးအကျဲကတၢၢ်ဝဲဒၣ်လံန့ၣ်လီၤ. ဒီးတၢ်ကစီၣ်ခံဂၤတခါစ့ၢ်ကီးန့ၣ် တနံၤညါစ့ၢ်ကီး ဘၣ်တၢ်ကွဲးလီၤဝဲဒၣ်ဖဲလါစဲးပထ့ဘၢၣ် ထီၣ်ဝဲဒၣ် 8 သီ 2022 ဘၣ်ဆၣ်သနာ်က့တၢ်ဂ့ၢ်န့ၣ် အဝဲကဲထီၣ်က့ၤသးလၢမဟါကတနံၤလံမ့ၢ်နီၤ ဒီးတၢ်ကွဲးလီၤဖျါတၢ်ဂ့ၢ်တၢ်ကျိၤတနံၤညါအံၤ ကီၢ်သူလ့ၤတၢ်ပၢဟီၣ်ကဝီၤ ကညီကီၢ်ကီၢ်သူလ့ၤတၢ်ပၢဟီၣ်ကဝီၤ လၢအမ့ၢ်ဝဲဒၣ် အဝဲကညီဒီကလုာ်စၢဖှိၣ်ကရၢ တဲဝဲဒၣ် KNU မ့ၢ်နီၤ အဝဲစုဒုၣ်စုတီၤအဖီလာ် သုးက့နီၣ်ဂံၢ်လွံၢ် ချၢၣ်လွံၢ်ထူၣ်ကီၢ်ရ့ၣ် လၢအမ့ၢ်ဝဲဒၣ်မူကီၢ်ဆၣ်ဖဲဖဲန့ၣ် တၢ်လီၢ်လၢအမ့ၢ်ဝဲဒၣ်ကၠိပ့ၤစ့ၣ် မီၤစိရိၤအသုးကလၢၤတၢ်လီၢ်ဖဲဖဲန့ၣ် အဝဲဒၣ် ပသ့ၣ်ညါဘၣ်ဝဲဒၣ်ဖဲ လါစဲးပထ့ဘၢၣ် ထီၣ်ဝဲဒၣ် 7 သီ 2022 နံၣ် ဂီၤခီ6 နၣ်ရံၣ်ဖဲဖဲန့ၣ်န့ၣ် အဝဲဒၣ် KNLA သုးရ့ၣ်ဃိးဒီး အဝဲဒၣ် PDF ပာ်ဖှိၣ်ထီၣ်အသးမ့ၢ်နီၤ အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကီၢ်သူလ့ၤသုးမုၢ်ဒိၣ်လီၤမ့ၢ်နီၤ အဝဲ လၢသုးရ့ၣ်ဃိးန့ၣ် လဲၤထီၣ်ခးဝဲဒၣ်စခါတဖျၢၣ်အံၤမ့ၢ်နီၤ ထီၣ်နုာ်လီၤခးဝဲလၢစဲးပြဲးတၢ်ဒုးဖဲန့ၣ် ဒီးခးဝဲဒၣ်စဲးပြဲးတၢ်ဒုးတတီၤဒိၣ်ဒိၣ်ဝံၤဒီး အဝဲသ့ၣ်ဂုၤက့ၤအခံ ဖဲလၢဟဲက့ၤလၢကျဲအခါန့ၣ် တဲဝဲဒၣ် မီၤစိရိၤအသုးသ့ၣ်တဖၣ် ကိးဝဲဒၣ်ကျိဖးဒိၣ်ဝဲၤကျိၤတၢ်မၤစၢၤ လၢတၢ်လီၢ်အဂၤတတီၤဒီးခးဝဲလါပ့မ့ၢ်နီၤ ခးဝဲကျိဖးဒိၣ်ဝဲဒၣ်ဒီး ခးတယာ်ဝဲယါန့ၣ်လီၤ. ဖဲတၢ်ခးလီၤကျိဖးဒိၣ်ဝံၤအလီၢ်ခံ တၢ်ခးတယာ်ဝဲအခါန့ၣ် တဲဝဲဒၣ်ဘၣ်ဒိဝဲဒၣ် PDF အသုးဖိတဂၤ ဒီးဘၣ်ဝဲဒၣ်အသးနါပှၢ်ဒီးဟၢဖၢ ဒီးအသးသမူန့ၣ်အိၣ်စ့ၢ်ကီးလၢတၢ်ဘၣ်ယိၣ်အပူၤန့ၣ်လီၤ. မ့မ့ၢ်လၢဒုၣ်ဒါတၢ်တဘျီညါအံၤ တၢ်သံထဲလဲၣ် တၢ်ဘၣ်ဒိထဲလဲၣ်န့ၣ် တၢ်တသ့ၣ်ညါလီၤတံၢ်ဝဲဒံးဘၣ်န့ၣ် အဝဲဒၣ် တၢ်ကစီၣ်ကွဲးလီၤဝဲဒၣ်ဒ်န့ၣ်မ့ၢ်နီၤ တၢ်ဃိထံတလီၤတံၢ်တဘၣ်မ့ၢ်နီၤ အဝဲန့ၣ်တမ့ၢ်အဝဲစၣ်ကါတၢ်ဂီၤမူမ့ၢ်နီၤ အဝဲန့ၣ် ကဒူတဘျီဃီတဘျီဃီန့ၣ် ကဲဝဲဒၣ်တၢ်လၢနကဒုးတၢ်န့ၣ် ကဲဝဲဒၣ်တၢ်တမံၤန့ၣ် တၢ်ပလီၢ်ပဒီဆိမ့ၢ်နီၤ အဝဲတၢ်ပလီၢ်ပဒီဆိလၢနီၢ်ကစၢ်န့ၣ် အဝဲရ့ဒိၣ်အဃိဒီး နကဒိတခီ နကလဲၤတခီဒ်န့ၣ်ဒ်န့ၣ် အဝဲတသ့လၢတၢ်လီၢ်အါတီၤဘၣ်မ့ၢ်နီၤ အဝဲန့ၣ် အဝဲယဆိကမိၣ်လၢခံဒီးတၢ်ဂ့ၢ်တၢ်ကျိၤ ဘၣ်ဃးလၢတၢ်သံတၢ်ပှၢ်သ့ၣ်တဖၣ်န့ၣ် ကဖျါထီၣ်ဝဲလီၤ. အဝဲပှၤဃုထံမ့ၢ်ဝံၤန့ၣ် ဒီးတၢ်ကစီၣ်လၢအလီၢ်ခံကတၢၢ်တခါလၢကတဲဘၣ်ဒီပုၢ်ဒီဝဲၢ်န့ၣ် တနံၤညါအံၤ ပထံၣ်ဝဲဒၣ်လၢ page အါဘ့ၣ်ပာ်ဖှိၣ်လီၤဝဲစ့ၢ်ကီး ဒီး KNU အ page န့ၣ်ကွဲးလီၤဝဲအိၣ်ယံၤ ဒီးအဝဲတၢ်လီၢ်အါတီၤတၢ်ကစီၣ်သ့ၣ်တဖၣ်ကွဲးလီၤဝဲယံၤ သနာ်က့ယဟံးန့ၢ်ဝဲဒၣ်လၢ ဆွံဖံမ့ၢ် News Agency အတၢ်ကစီၣ်ဖဲန့ၣ် ပာ်ဖျါထီၣ်ဝဲဒၣ်ဒ်အံၤမ့ၢ်နီၤ အဝဲလါစဲးပထ့ဘၢၣ် ထီၣ်ဝဲဒၣ် 8 သီ 2022 အနံၣ် တၢ်ပာ်ဖျါထီၣ်က့ၤဝဲဒၣ် စးထီၣ်မးလၢလါအီကူး ထီၣ်ဝဲဒၣ် 1 သီတုၤလၢ 31 သီအနံၣ် အဝဲဒၣ် ခဲလၢာ်ခဲဆ့န့ၣ် 31 သီတီၢ်ပူၤမ့ၢ်နီၤ 2022 န့ၣ် မီၤစိရိၤအသုးဒီးအစုဒုၣ်စုတီၤဖီလာ်အပှၤသုးဖိ BGF သ့ၣ်တဖၣ်ဒီး KNLA ဒီး KNDO တကပၤ အဘၢၣ်စၢၤတၢ်ဒုးကဲထီၣ်ဝဲဒၣ်ခဲလၢာ်ခဲဆ့န့ၣ် 262 ဘျီမ့ၢ်နီၤ. ခီပညီန့ၣ် ကီၢ်သူလ့ၤသုးမုၢ်ဒိၣ် အဝဲကီၢ်သူလ့ၤအသုးဖိ KNLA ဒီး KNDO ကီၢ်သူလ့ၤဂၢၤသးသုးမုၢ်ဒိၣ် ကီၢ်သူလ့ၤ အဝဲဒၣ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်နီၤ ဒီးမီၤစိရိၤ ဒီး BGF အဘၢၣ်စၢၤန့ၣ် တၢ်ဒုးကဲထီၣ်ဝဲဒၣ်ခဲလၢာ်ခဲဆ့န့ၣ် ဝဲဒၣ် 262 ဘျီ လၢကီၢ်သူလ့ၤတၢ်ပၢဟီၣ်ကဝီၤပူၤ သုးက့အါဘ့ၣ်ဒီးကီၢ်ရ့ၣ်အါဘ့ၣ်အပူၤန့ၣ်လီၤ. ဒီးတၢ်ဒုးကဲထီၣ်ဝဲဒၣ် 262 ဘျီအံၤန့ၣ် ပသ့ၣ်ညါဘၣ်ဝဲဒၣ်လၢမီၤစိရိၤဒီး BGF တကပၤန့ၣ် အဝဲသံဝဲဒၣ်လၢကီၢ်သူလ့ၤတၢ်ပၢဟီၣ်ကဝီၤပူၤန့ၣ် လၢတလါတီၢ်ပူၤန့ၣ် 333 ဂၤ, ဒီးဘၣ်ဒိဝဲဒၣ် 261 ဂၤန့ၣ်လီၤ. ဒီးမ့မ့ၢ်လၢအဝဲဒၣ်ကီၢ်သူလ့ၤသုးမုၢ်ဒိၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးဂၢၤသးသုးမုၢ်ဒိၣ် KNDO တကပၤအီၤဒ်န့ၣ် အဝဲဟ့ၣ်လီၤက့ၤသးသမူလၢထံကီၢ်ဒီးပှၤကလုာ်အဂီၢ် လၢမ့ၢ်ကီၢ်သူလ့ၤအဂီၢ်န့ၣ် လွံၢ်ဂၤ, ဒီးဘၣ်ဒိဝဲဒၣ် 18 ဂၤန့ၣ်လီၤ. လၢတၢ်ဂ့ၢ်ဝဲန့ၣ်အဖီခိၣ်တကးဘၣ်အမဲာ်ညါန့ၣ် မီၤစိရိၤအသုးဒီး BGF သ့ၣ်တဖၣ် တၢ်ခးလီၤကျိဖးဒိၣ်လၢတၢ်လီၢ်အါတီၤ လၢဒီတလါတီၢ်ပူၤ လၢတၢ်လီၢ်အါတီၤလၢကီၢ်သူလ့ၤတၢ်ပၢဟီၣ်ကဝီၤပူၤန့ၣ် ခးဝဲဒၣ်ကျိဖးဒိၣ်အဖျၢၣ်ခဲလၢာ်န့ၣ် 373 ဖျၢၣ်, ဒီးကဘီယူၤစ့ၢ်ကီးဟဲတၢၤလီၤမ့ၣ်ပိၢ်လၢကီၢ်သူလ့ၤတၢ်ပၢဟီၣ်ကဝီၤပူၤန့ၣ် 12 ဘျီ, ဒီးပသ့ၣ်ညါစ့ၢ်ကီးလၢ စကစ ခးကျိဖးဒိၣ်အဃိ လၢတၢ်ခးဝဲကျိဖးဒိၣ်လီၤလၢသဝီပူၤသ့ၣ်တဖၣ်မ့ၢ်ဂ့ၤ, တၢ်လီၢ်အါတီၤသ့ၣ်တဖၣ်န့ၣ် ကီၢ်သူလ့ၤ အဝဲ ပှၤထံဖိကီၢ်ဖိလၢအမ့ၢ်ကညီကလုာ်တကလုာ်န့ၣ် ဘၣ်ဟ့ၣ်လီၤက့ၤကမျၢၢ်လၢ စ့ၢ်ကီး ဘၣ်ဟ့ၣ်ထွဲသးသမူလၢ တၢ်ဒုးပျီဝဲအံၤန့ၣ် ခွံဂၤစ့ၢ်ကီးန့ၣ်လီၤ. ကမျၢၢ်န့ၣ်သံဝဲဒၣ်ခွံဂၤ, တကးဘၣ်အမဲာ်ညါန့ၣ် ကမျၢၢ်စ့ၢ်ကီး အဝဲဘၣ်ဒိဘၣ်ထံးဝဲဒၣ် 16 ဂၤန့ၣ်လီၤ. ဟံၣ်စ့ၢ်ကီး ကီၢ်သူလ့ၤတၢ်ပၢဟီၣ်ကဝီၤပူၤ ကညီဒူသဝီသ့ၣ်တဖၣ် ကညီဟံၣ်ဃီသ့ၣ်တဖၣ် ဘၣ်ဟးဂီၤဝဲဒၣ်လၢ BGF ဒီးမီၤစိရိၤ အတၢ်ဖံးတၢ်မၤအဃိ တၢ်မၤဝဲတၢ်စုဆူၣ်ခီၣ်တကးအဃိ ဟံၣ်ဘၣ်ဟးဂီၤဝဲဒၣ် 16 ဖျၢၣ်န့ၣ်လီၤ တဲဝဲဒၣ်နီၤမ့ၢ်နီၤ. ဒီးဖဲန့ၣ်အမဲာ်ညါတကးဘၣ်အမဲာ်ညါန့ၣ် BGF ဒီးမီၤစိရိၤလၢအဟဲဟူးဂဲၤဝဲဒၣ်လၢကီၢ်သူလ့ၤတၢ်ပၢဟီၣ်ကဝီၤပူၤ လၢကီၢ်သူလ့ၤအဝဲ ကီၢ်ဒီတဘ့ၣ်အပူၤမ့ၢ်နီၤ လၢကညီကီၢ်ဒီတဘ့ၣ်အပူၤန့ၣ် လၢတၢ်လီၢ်အါတီၤသုးက့အါဘ့ၣ်အပူၤမ့ၢ်ဂ့ၤ ဒီးအဝဲကရူၢ်အါဘ့ၣ်တၢ်လီၢ်အါတီၤသ့ၣ်တဖၣ်န့ၣ် ဖီၣ်ဝဲဒၣ်ကမျၢၢ်ခဲလၢာ်န့ၣ် ကညီကမျၢၢ်န့ၣ် 97 ဂၤ ဒီးကမျၢၢ်သ့ၣ်တဖၣ်အံၤန့ၣ် ဘၣ်တၢ်သူအီၤလၢ အဝဲဒၣ်တၢ်ဒုးကဲဝဲဒၣ်ပှၤဝံတၢ်ဖိ ဒီးကဲဘၣ်ကဲဝဲဒၣ်မီၤစိရိၤဒီး BGF အသုးတၢ်ဒီသဒၢမ့ၢ်နီၤ ဒ်သိးလ့လိာ်က့ၤထီၣ်သ့ၣ်တဖၣ်န့ၣ် ပှၤသူဝဲတၢ်ဒီသဒၢမ့ၢ်ဂ့ၤ ပှၤမ့ၢ်ဝံပီၤတၢ်မ့ၢ် တဲဒိသုးက့တဘ့ၣ်ဒီးကဖီၣ်ဝဲလၢန့ၣ် 10 20 လၢတဘ့ၣ်ဒီး အဝဲ 20 30 အဃိန့ၣ် တၢ်ပာ်ဖှိၣ်ဝဲဒၣ်ခဲလၢာ်ခဲဆ့န့ၣ် 97 ဂၤန့ၣ်လီၤ. အဃိသတးန့ၣ် တၢ်ကစီၣ်တဟါညါဒီး အဝဲမ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်မ့ၢ်နီၤ ဒ်တၢ်ကစီၣ်ကွဲးဖျါဝဲအသိးဒီး ယတဲပၠးက့ၤဝဲဒီပုၢ်ဒီဝဲၢ်သ့ၣ်တဖၣ်န့ၣ် သနာ်က့ဒီပုၢ်ဒီဝဲၢ်တနီၤနီၤဒီး ကနုာ်လီၤဖးဝဲဒီးကသ့ၣ်ညါဝဲထွဲဝဲတၢ်ဂ့ၢ်တၢ်ကျိၤဝဲအိၣ်လံမ့ၢ်နီၤ. အဃိသတးန့ၣ် တၢ်ကစီၣ်တၢတခါန့ၣ် လၢအမ့ၢ်ဝဲဒၣ် ကီၢ်သူလ့ၤတၢ်ပၢဟီၣ်ကဝီၤ ဒူသထူၣ်ကီၢ်ရ့ၣ်သုးက့တၢတကပၤန့ၣ် လၢမီၤစိရိၤအခိၣ်နၢ်လၢခိၣ်ဒိၣ်အခိၣ်ကိၤတဂၤ လၢမၤထီဒါကမျၢၢ်ခွဲးယာ်လၢကညီဟီၣ်ကဝီၤတၢ်ပၢကညီကီၢ်ဟီၣ်ကဝီၤပူၤ လၢဘံလ့ကီၢ်ဆၣ်ဖဲဖဲန့ၣ် ဘၣ်တၢ်နုာ်လီၤခးသံအီၤလၢဟံၣ်ပူၤ လၢကီၢ်သူလ့ၤသုးမုၢ်ဒိၣ်သုးက့တၢသုးရ့ၣ်ခံအပှၤန့ၣ်လီၤ. ဒီးတၢ်ကစီၣ်ခံဂၤတခါဒ်တဲတ့ၢ်အသိးလီၤ ချၢၣ်လွံၢ်ထူၣ်ကီၢ်ရ့ၣ် အဝဲဒၣ်မူကီၢ်ဆၣ်စ့ၢ်ကီး ကီၢ်သူလ့ၤသုးမုၢ်ဒိၣ်သုးရ့ၣ်ဃိး လဲၤထီၣ်ဒီး PDF ပာ်ဖှိၣ်ထီၣ်သး လဲၤထီၣ်ခးမီၤစိရိၤအသုးကလၢၤတၢ်လီၢ်တတီၤ ဘၣ်ဆၣ်သနာ်က့ တၢ်တသ့ၣ်ညါလီၤတံၢ်ဝဲဒၣ်တၢ်သံတၢ်ပှၢ်ဒံးဘၣ် တၢ်ဘၣ်ဒိဘၣ်ထံးဒံးဘၣ် မ့မ့ၢ်လၢမီၤစိရိၤက့ၤခးဒီးကျိဖးဒိၣ်တကပၤန့ၣ် ဘၣ်ဒိဝဲဒၣ် PDF လၢအမ့ၢ်ဝဲဒၣ် ကီၢ်သူလ့ၤသုးမုၢ်ဒိၣ် KNLA အသိၣ်မှံၤသုးတဂၤ လၢအဝဲ ပကတဲလၢကမျၢၢ်လၢအထီဒါမီၤစိရိၤတဖၣ်လၢဟဲမၤသကိးဒီး ပကီၢ်သူလ့ၤအသုးမုၢ်ဒိၣ်သ့ၣ်တဖၣ်န့ၣ် ဒီးဘၣ်ဒိဝဲဒၣ်ဖဲန့ၣ်တဂၤ မ့ၢ်နီၤ အဝဲအိၣ်လၢတၢ်သမူအိၣ်လၢတၢ်ဘၣ်ယိၣ်အပူၤန့ၣ်လီၤ. အဃိသတးဒီး ဒီပုၢ်ဒီဝဲၢ်တဟါညါအံၤဒီး တၢ်ကစီၣ်ဒီးကမ့ၢ်ဒၣ်ထဲလီၤ. တၢ်ကစီၣ်လၢအဝဲအဂုၤအဂၤလီၤတိၢ်လီၤဆီတအိၣ်ဘၣ် အိၣ်ဒၣ်တခါလၢသ့ၣ်ညါဝဲဒၣ်လၢခဲအံၤန့ၣ် ကီၢ်ပယီၤပူၤစ့မ့ၢ်နီၤ စ့ဒီးအမဲရကၤစ့န့ၣ် ခဲအံၤန့ၣ် အကွၢ်ဖးဒိၣ်လံ 1 dollar န့ၣ်နီၤ ခဲ US 1 dollar နီၤ အမဲရကၤ 1 dollar န့ၣ် လၢ Myanmar ကျပ် မ့ၢ်နီၤ စ့ပယီၤန့ၣ် အဝဲဒၣ် အဝဲ 35 ပီၢ်မ့ၢ်နီၤ တဘးန့ၣ် 35 ပီၢ် အဃိသတးန့ၣ် စ့ပယီၤန့ၣ် အပှ့ၤလီၤဖးဒိၣ်ညါမ့ၢ်နီၤ အဃိသတးန့ၣ် ပယီၤစ့လီၤ တၢ်ဂ့ၢ်ကီတအိၣ်ဘၣ် သနာ်က့ကြၢးလၢပကဘၣ်ဃုထီၣ်ကျဲလံယ့ၣ် ဝဲပကီၢ်သူလ့ၤနာ်က့ ပစ့တအိၣ်လၢၤနီတဘျီဘၣ်ဒီး တမ့ၢ်တၢ်ညီဘၣ်မ့ၢ်နီၤ အဃိသတးန့ၣ် အဝဲသ့ၣ်အစ့လုၢ်ပှ့ၤလီၤဝဲ အဝဲန့ၣ်ဒီး ဘၣ်ဃးလၢမုၢ်ကျိၤဝဲၤကွာ်အဂ့ၢ်အကျိၤမ့ၢ်နီၤ ထံကီၢ်တဘ့ၣ်ဒီးတဘ့ၣ်တၢ်အိၣ်သး မ့မ့ၢ်လၢမုၢ်ကီၢ်ဒ်န့ၣ် တဲဘၣ်ဘၣ်ထွဲဘၣ်ဃးလၢပကီၢ်သူလ့ၤတၢ်ပၢဟီၣ်ကဝီၤပူၤ တၢ်ကဲထီၣ်သးလၢမုၢ်မဆါတနံၤခဲခဲအံၤအဆၢကတီၢ်န့ၣ်လီၤ. အဃိန့ၣ် ဒီပုၢ်ဒီဝဲၢ်ကိးဂၤဒဲး ဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ ခိၣ်နၢ်သရၣ်သမါသ့ၣ်တဖၣ်လၢပၢဆှၢပှၤမ့ၢ်ဂ့ၤ လၢဟ့ၣ်စုဟ့ၣ်န့ၢ်ကျဲပှၤလၢအဂ့ၤသ့ၣ်တဖၣ်ဒီး ပကကြၢးဟံးန့ၢ်မၤလိန့ၢ်တၢ် ဒီးမ့တမ့ၢ်လၢတၢ်လၢတကြၢးတဘၣ်ဘၣ်သ့ၣ်တဖၣ်ဒီး မ့ၢ်ပကလဲၤတလၢက့ၤအီၤ ပဖဲက့ၤအီၤမ့ၢ်နီၤ အဃိသတးတကးဘၣ်အမဲာ်ညါန့ၣ် ခိၣ်နၢ်စ့ၢ်ကီးအိၣ်ဒီးတၢ်ဒိသူၣ်ဒိသးလၢ ဖိလံၤသ့ၣ်တဖၣ်ဖီခိၣ်မ့ၢ်ဂ့ၤ တၢ်ဆီၣ်လီၤသးကဘၣ်အိၣ် တၢ်နၢ်ပၢၢ်ကဘၣ်အိၣ်စ့ၢ်ကီး ဒီးဖိလံၤစ့ၢ်ကီး ကဘၣ်ဟ့ၣ်ထီၣ်တၢ်လၢအဂ့ၤ ဒီးတၢ်ကပီၤသ့ၣ်တဖၣ် ဆူခါဆူညါကခါထီၣ်ခီၣ် လၢခိၣ်နၢ်သ့ၣ်တဖၣ်အလီၢ်လၢကျဲလၢအဂ့ၤစ့ၢ်ကီးန့ၣ်လီၤ. အဃိသတးဒီး တၢ်ဆံးတၢ်တီကစၢ်လၢကညီဖိသ့ၣ်တဖၣ်စူၢ်ဝဲနာ်ဝဲ လၢအဝဲ အါဂၤအါမံၤမ့ၢ်နီၤ တဲဒိမ့ၢ်ဂ့ၤ အဝဲဒၣ်န့ၣ် တၢ်ဆံးတၢ်တီကစၢ်တစူၢ်လၢ်လၢ်လၢသုစူၢ်သုနာ်အီၤန့ၣ် မ်ကမၤလၢပှဲၤန့ၣ် သုတၢ်လိၣ်ဘၣ်မ့ၢ်ဂ့ၤ သုတၢ်တိာ်ဘၣ်မ့ၢ်ဂ့ၤ သုတၢ်မုၢ်လၢ်သ့ၣ်တဖၣ်န့ၣ် ကလဲၤတၢ်ဒီးသုကဟုကယာ်သုထီဘိန့ၣ် မ့ၢ်ယတၢ်ဆၢဂ့ၤသုစ့ၢ်ကီးန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး.